ဟါလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိး ဖိဒိၣ်ကၢ်လံၤ ကိးဒံကိးဂၤဒဲး စံးဘျုးသုအဒိၣ်အါန့ၣ်လီၤ. တၢ်ကစီၣ်လၢ ข่าวสด တနံၤညါအံၤ 19 သီနီၤ ပာ်လီၤဝဲဒၣ်ဖဲမုၢ်ဃ့ၢ်လီၤ 1 နၣ်ရံၣ်နီၤ ပာ်ဖျါထီၣ်ဝဲဒၣ် တၢ်ဂံၢ်ဆူၣ်ဘါဆူၣ် ဘၣ်ဃးလၢ သုးလၢပီၣ်လဲၣ်ပူၤ သုးလၢထံကျါတကပၤနီၤ ပကတဲမးလၢ ယိၤအသုး ကဘီဒုးသုးလၢထံကျါ ယိၤအသုးမုၢ်ဒိၣ်လၢထံကျါ ပာ်ဖျါထီၣ်အတၢ်ဂံၢ်တၢ်ဘါ ဒီးဒုးဆူၣ်ထီၣ်အတၢ်ဂံၢ်တၢ်ဘါ ကတီၤသးလၢတၢ်ဒုး ကိးဆၢကိးကတီၢ်ဒဲးလံန့ၣ်လီၤ. အခီၣ်ထံးန့ၣ် ကွဲးလီၤဝဲဒၣ်အခိၣ်တီန့ၣ်ကနီၤ กองทัพเรือเปิดตัวทีมโฆษกชุดใหม่ เดินหน้าการสื่อสารเชิงรุก มุ่งเน้นปีแห่งความพร้อมรบ အဝဲဒၣ်အံၤ ဖဲလၢအမၤဂ့ၤထီၣ်ကဘီထံဒုးသုး ဒီးကဘီယူၤထံလာ်မ့ၢ်ဂ့ၤ ကဘီဒုးသုးလၢပီၣ်လဲၣ်ပူၤမ့ၢ်ဂ့ၤန့ၣ် အဝဲအိၣ်ဒီးအကျိသ့ၣ်တဖၣ်လၢ radar ပာ်တရံးသး ဒီးအဲၣ်ဒိး record ခးတၢ်လီၢ်ဖဲန့ၣ်ဒီးခးဝဲဘၣ်, ဒီးမၤဂ့ၤထီၣ်ဝဲဒၣ်ပှၤတစိၢ်ညါအံၤ မ့ၢ်ပှၤမတဂၤလဲၣ်နီၤ, အဝဲဒၣ်အိၣ်ဝဲတၢ ခံ သၢ လွံၢ် ယဲၢ် ဃုဂၤ ဘၣ်တၢ်ပာ်ထီၣ်အီၤလၢအလီၢ်အလၤ ဒ်သိးလၢ တၢ်ဆဲးကျိး ကဘၣ်ဝဲဘျၢဘျၢဒီးပှၤသဝီဖိ ကကတိၤဝဲဒၣ်တၢ်မ့ၢ်တၢ်တီဒီးပှၤသဝီဖိနီၤ တဲဝဲဒၣ်, ဒီးပအိၣ်ဒီးတၢ်ကတီၤသးလၢ ပကဒုးတၢ်လံတနံၣ်ညါအံၤ လၢသုးလၢကဘီထံပူၤန့ၣ် ပကမၤစၢၤတၢ်ဒုးလၢ ဟီၣ်ခိၣ်ဖီခိၣ်, ပကမၤစၢၤတၢ်ဒုးလၢမူဖးဖီ, အဝဲဒၣ်န့ၣ်မ့ၢ် ယိၤအကဘီထံ အသုးလၢထံကျါတကပၤ အတၢ်ပာ်ဖျါထီၣ်အတၢ်ဂံၢ်ဆူၣ်ဘါဆူၣ်န့ၣ်လီၤ. ကလဲၤကွၢ်တၢ်ကစီၣ်ကွဲးဝဲဒၣ်ဒ်လဲၣ်န့ၣ်နီၤ, 19 သီ အလါ 10 2025 နီၤ လီရီတီ အဝဲဘၣ်ဃးလၢ ပှၤဆဲးကျိးတၢ်သ့ၣ်တဖၣ်နီၤ လၢ တၢ်ကူၣ်ဘၣ်ကူၣ်သ့အပတီၢ်နီၤ အမံၤလၢ ပၤရၣ် รัตนชัยพันธ์ နီၤ ကိးဝဲဒၣ် รองเจ้ากรมการศึกษาและเทคโนโลยีสารสนเทศทหารเรือ နီၤ ဘၣ်ဃးလၢ technology ဒီးတၢ်ဆဲးကျိးသ့ၣ်တဖၣ်လၢ ဒုးသုးလၢထံကျါတကပၤမး, ဒီးအဝဲမ့ၢ်ပှၤလၢကတိၤကျီၢ်ထံတၢ်တဂၤမ့ၢ်ဝဲဒၣ် သုးလၢထံကျါအခၢၣ်စးတဂၤ ပာ်ဖျါထီၣ်ဝဲဒၣ်နီၤ, တဲဝဲဒၣ်ပဝဲဒၣ်ဒုးသုးလၢထံကျါတကပၤအံၤ ခဲအံၤပဟဲပာ်ဖျါထီၣ်ဂုာ်ပဒီပုၢ်ဝဲၢ် ပှၤကီၢ်ကၠီၣ်တဲၣ်သ့ၣ်တဖၣ် ဒီးဒ်သိးလၢပှၤကိးဂၤဒဲးကသ့ၣ်ညါ လၢပဝဲဒၣ်သုးမုၢ်ဒိၣ်လၢထံကျါတကပၤအံၤ ပအိၣ်ဒီးပတၢ်ကတီၤသးလၢလၢပှဲၤပှဲၤ ဒီးပနီၣ်လဲၤဆူညါလၢတၢ်ဖံးတၢ်မၤ ဒ်သိးလၢ ပကဒီသဒၢ ဒီးပမၤလဲၤထီၣ်လဲၤထီစ့ၢ်ကီး ပတၢ်ကူၣ်ဘၣ်ကူၣ်သ့ ဒီးပသုးမုၢ်ဒိၣ်လၢထံကျါတကပၤ လၢတၢ်ဆဲးကျိးမ့ၢ်ဂ့ၤ, ဒီးလၢတၢ်ဃုသ့ၣ်ညါ ဒုၣ်ဒါအတၢ်ခူသူၣ်သ့ၣ်တဖၣ် ပကတဲမး ဘၣ်ဆၣ်တကွဲးဘၣ်နီၤ, အကွဲးတမီၢ်ယသ့ၣ်ညါလီၤနီၤ. အဃိသတးန့ၣ် ပမၤထွဲဝဲဒၣ် ပကခါထီၣ်ခီၣ်ချ့ချ့ဒီးလၢတၢ်ဖံးတၢ်မၤကိးကပၤဒဲးနီၤ, ပကမၤထွဲဝဲဒၣ် ผู้บัญชาการทหารเรือနီၤ, ပသုးခိၣ်ဒိၣ်စိလၢထံကျါ အတၢ်ကလုၢ်တဘျီဃီ, ဒီးတနံၣ်ညါအံၤ မ့ၢ်ဝဲနံၣ်လၢပ ready သး ပအိၣ်ကတဲာ်ကတီၤသး ဂ့ၤကတၢၢ်လၢတၢ်ဒုးအဂီၢ်န့ၣ်လီၤ. ကွဲးလီၤဝဲဒၣ်ဒ်န့ၣ်, ဒီးပာ်ဖျါထီၣ်စ့ၢ်ကီးဝဲဒၣ်ပှၤအမံၤ တဲဝဲဒၣ်နီၤ รองโฆษก အဝဲဒၣ်လၢအခၢၣ်စးန့ၣ် အိၣ်ဝဲဒၣ်ခံဂၤ လၢပှၤကတိၤစဲးတၢ်ဖီလာ်နီၤ, တၢတဂၤန့ၣ် ကိးဝဲဒၣ် พลเรือตรี จักรกร กรจักร ဝံသးစူၤ ยศทัศสาง ခံဂၤတဂၤန့ၣ် นาวาเอก เกียรติยุทธ เทียนสุวรรณ အဝဲဒၣ်န့ၣ် ပှၤကတိၤစဲးခၢၣ်စးန့ၣ် စံးတၢ်ဒ်လဲၣ်, မ့ၢ်ဝဲဒၣ်တၢ်ဆဲးကျိးဒုးနၢ်ပၢၢ်ပှၤထံဖိကီၢ်ဖိသ့ၣ်တဖၣ် တၢ်ဒုးတၢ်ယၤမ့ၢ်အိၣ်ထီၣ်တမံၤတလၢ်န့ၣ် တၢ်ကစီၣ်န့ၣ် ကလိၤလိၤဘျၢဘျၢဝဲ သုတကဒံကဒါတဂ့ၤ, သုတမ့ၢ်လၢတၢ်လံၣ်မူၤလံၣ်မၢ် ပဟးတဲထီၣ်လၢတၢ်ချၢတဂ့ၤ, ပှၤသ့ၣ်တဖၣ်အံၤ အိၣ်ဝဲဒီးအမူဒါလၢကဆဲးကျိး တကးဒံးဘၣ် အိၣ်ဝဲမူဒါလၢကဃုသ့ၣ်ညါတၢ်ကစီၣ်သ့ၣ်တဖၣ်ကလုာ်ကလုာ်န့ၣ်လီၤ. ဒီးမ့မ့ၢ်လၢ โฆษก တကပၤနီၤ ပှၤကတိၤစဲးတၢ်ဒီးပှၤဃုသ့ၣ်ညါတၢ်လၢအပတီၢ်ထီထီၣ်တစဲးဖိန့ၣ် ပ တၢန့ၣ်မ့ၢ်ဝဲဒၣ် နဝၤအ့ နရၤ คุณโทโถม ခံဂၤတဂၤန့ၣ် အပိာ်မုၣ်နီၤ เรือโทหญิง นภัสสร ทิพย์โส သၢဂၤတဂၤန့ၣ် အပိာ်မုၣ်စ့ၢ်ကီးလီၤ เรือโทหญิง ปริยาดา บัวสมบูรณ์ အဝဲဒၣ်န့ၣ် အဲၣ်ဒိးပာ်ဖျါထီၣ်ဝဲဒၣ်လၢကမျၢၢ်အမဲာ်ညါ ဒ်သိးပှၤကမျၢၢ်ဖိသ့ၣ်တဖၣ်ကသ့ၣ်ညါဝဲဒၣ် လၢသုးလၢထံကျါတကပၤန့ၣ်နီၤ အိၣ်ဒီးတၢ်ဒီသဒၢလၢအဂ့ၤ ဒီးအိၣ်ဒီးတၢ်ဖံးတၢ်မၤသ့ၣ်တဖၣ် လၢအတကးဘၢဝဲဒၣ်ပှၤထံဖိကီၢ်ဖိအမဲာ်သၣ်ဘၣ်န့ၣ်လီၤနီၤ. ဒီးကွဲးလီၤဝဲဒၣ်နီၤ ပတဖှဲးညါပတထံညါအံၤ ပအိၣ်ဒီးပမူပဒါ လီၤဆီဒီးရ့ဒိၣ်ဒိၣ်မးနီၤ လၢပကဟံးန့ၢ်ဝဲဒၣ် ပသုးခိၣ်ဖးဒိၣ်အတၢ်ကလုၢ် ဒီးပကဆှၢဆူ သုးလၢအအိၣ်လၢကဘီထံပူၤလၢပီၣ်လဲၣ်ပူၤသ့ၣ်တဖၣ် လၢအဘျၢဘျၢဘၣ်ဘၣ်မ့ၢ်မ့ၢ် သုတကဒံကဒါတဂ့ၤ ဒီးချ့သဒံးချုးတၢ်ခံ ဒီးတကးဒံးဘၣ်နီၤ ပကဆဲးကျိးဒီးပကဒုးနၢ်ပၢၢ်ရၤလီၤတၢ်ကစီၣ် ဆူကမျၢၢ်သ့ၣ်တဖၣ် လၢတၢ်လီၢ်ကိးကပၤဒဲးလၢ တၢ်ဆဲးကျိး တၢ်တဲကျၢၤ တၢ်စံးပၠးကိးကပၤဒဲး ဖဲလၢတၢ်ဒုးမ့ၢ်ကဲထီၣ် တၢ်မၤတမံၤလၢ်လၢ်မ့ၢ်ကဲထီၣ်န့ၣ်လီၤ. အဝဲဒၣ်အံၤ မ့ၢ်ဝဲกองทัพเรือ ဒီးပဝဲဒၣ်กองทัพเรือန့ၣ် ပနာ်သပှၢ်ကတၢၢ် ပနာ်န့ၢ်လီၤပသး ဒီးပသးမုာ်လၢပဒီသဒၢဘၣ်ပထံပကီၢ်န့ၣ်လီၤ. ကွဲးဝဲဒၣ်န့ၣ်လီၤ. ဟ့ၣ်လီၤဝဲဒီးအနီၣ်ဂံၢ်နီၣ်ဒွးလၢနကဆဲးကျိး ဒီးအ email လၢနကဝဲနုာ်ဃီၤကွၢ်အတၢ်ဟူးတၢ်ဂဲၤခဲလၢာ်ခဲဆ့ နာ်က့ယတတဲလၢၤဘၣ်. အဝဲဒၣ်အံၤ ပကတဲမး မ့ၢ်ကီၢ်ကၠီၣ်တဲၣ် ပာ်ဖျါထီၣ်ဝဲဒၣ် အသုးလၢကဘီထံပူၤလၢအတၢ်ဂံၢ်ဆူၣ်တကျိၤကဒီး လၢတၢ်ဖးဖီဒုးဖျါလံ လၢတၢ်ဒုးပူၤ, လၢဟီၣ်ခိၣ်ဒ့ဒုးဖျါလံလၢတၢ်ဒုးပူၤ, ဘၣ်ဆၣ်သနာ်က့ သုးကဘီထံန့ၣ် ဟဲပာ်ဖျါထီၣ်ဝဲဒၣ်လၢတနံၤညါအံၤ ဘၣ်ဃးဝဲဒၣ်လၢ အတၢ်ဂံၢ်ဆူၣ်ဘါဆူၣ်ဒီးကတီၤသးလၢ တၢ်ဒုးမ့ၢ်ကဲထီၣ်န့ၣ် အဝဲဒုးတၢ်သ့တဘိယူၢ်ဃီ သ့တဘျီဃီတပျၢ်နၢ်ဃီန့ၣ်လီၤ. အဝဲဒၣ်အံၤတဲပျးဂ့ၤဒီပုၢ်ဝဲၢ် ကနၣ်ပျးတကွၢ်သ့နီၤ ကိးပၤကိးကပၤ, အိၣ်ဆူၣ်အိၣ်ချ့လဲၤထီၣ်လဲၤထီ ယွၤဆိၣ်ဂ့ၤ ကိးဒံကိးဂၤဒဲး, ပှဲၤဒီးတၢ်ယူးယီၣ်ပာ်ကဲသးဘျုး.